ခရံာ်နံၣ် 313 ဃၣ်ဃၣ်လၢစီၤပၤ Constantine နၢ်ဟူဧါ မ့ၢ်တနၢ်ဟူဘၣ်ဒီးနၢ်ဟူ, တုၤမ့ၢ်လၢစီၤပၤ Constantine န့ၣ် ပဝဲခရံာ်ဖိ ဖဲန့ၣ်ဘျၢထံတအိၣ်ဒံးဘၣ်, မနုၤမးတအိၣ်ဘၣ်, အိၣ်ဒၣ်ခရံာ်ဖိဒီးခရံာ်တၢ်အိၣ်ဖှိၣ်လီၤ. ဖဲန့ၣ်န့ၣ် အဝဲန့ၣ် ပဝဲခရံာ်ဖိသ့ၣ်တဖၣ်အံၤန့ၣ် တုၤမ့ၢ်လၢစီၤပၤ Constantine န့ၣ် မၤနၢၤတၢ်ဒီး အဝဲအၢၣ်လီၤတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဒီးအဘီအမုၢ်, ဒီးခဲလၢာ်အံၤန့ၣ် လၢရိမ့ၤအဘီအမုၢ်ခဲလၢာ်အံၤန့ၣ် ဘၣ်စူၢ်က့ၤနာ်က့ၤဝဲဒၣ်ပှၤခရံာ်ဖိန့ၣ်လီၤ. ဒီးပကတဲမးလၢ ခရံာ်နံၣ် 300 တုၤလၢ 1000 အံၤန့ၣ်, အခဲန့ၣ် ခရံာ်နံၣ် 2020 ဖဲတုၤလၢ 1000 အံၤန့ၣ် ခရံာ်ဖိအံၤန့ၣ် အကရူၢ်အကရၢတအိၣ်နီတစဲးဒံးဘၣ်. ဘၣ်ဆၣ်တုၤမ့ၢ်လၢခရံာ်နံၣ် 1000 အံၤန့ၣ် ဃၣ်ဃၣ်အံၤန့ၣ်, ခရံာ်နံၣ် 1000 ဃၣ်အံၤန့ၣ် တၢ်အိၣ်ဖှိၣ်န့ၣ်လီၤဖးဝဲဒၣ် လၢမ့ၢ်မုၢ်ထီၣ်တၢ်အိၣ်ဖှိၣ် Greek Orthodox ဒီးမုၢ်နုာ်တၢ်အိၣ်ဖှိၣ် လၢမ့ၢ် Roman Catholic န့ၣ်လီၤ. အဝဲန့ၣ် ခရံာ်ဖိတၢ်ဟဲလီၤစၢၤ တုၤမ့ၢ်လၢ 1000 န့ၣ် လီၤဖးဝဲဒၣ် Orthodox ဒီးဝဲဒၣ် အံၤန့ၣ် ပဝဲလၢမ့ၢ်ပျဲၢ်ထံခရံာ်ဖိအံၤန့ၣ် ပတၢ်ဟဲန့ၣ် ဟဲလီၤအလဲလၢ RC Roman Catholic ဘၣ်. ဒီးတုၤမ့ၢ်လၢ 1500 ဃၣ်ဃၣ်အံၤန့ၣ် Roman Catholic အတၢ်အိၣ်ဖှိၣ်ဖးဒိၣ်ဝဲန့ၣ် လီၤဖးကဒီးဂၤ ခီဖျိမတၤတဂၤလဲၣ်, Martin Luther မ့ၢ်ဧါ. ဖဲန့ၣ်န့ၣ် ကဲထီၣ်ဝဲဒၣ် Protestant လၢ Roman Catholic န့ၣ်လီၤ. အဝဲပတၢ်ဟဲလီၤ Protestant လီၤ, Protestant လီၤတုၤလၢ ဟဲလီၤတုၤလၢ ပတဲက့ၤမုၢ်ကီၢ်အံၤန့ၣ် ဖဲအံၤန့ၣ် ပထံၣ်ဘၣ်လၢ ကီၢ်အမဲရကၤအ founder လၢခရံာ်ဖိတၢ်ဘူၣ်တၢ်ဘါအံၤန့ၣ် မ့ၢ်ဒၣ်ဘျၢထံခရံာ်ဖိလီၤ. ဘျၢထံခရံာ်ဖိလၢအအိၣ်ဟဲဝဲဒၣ်လၢ England, ဟဲဝဲဒၣ် England ခရံာ်ဖိ Puritan လၢအဟးထီၣ်ဝဲဒၣ်လၢ England န့ၣ် ဖဲန့ၣ်အခါအံၤန့ၣ် Henry ဖိအါတဂၤအံၤန့ၣ် အဝဲတူၢ်ဝဲတဘ့ၣ်လၢၤဘၣ်. ဘၣ်မနုၤလဲၣ် အဝဲန့ၣ်ဘံဘူဒီးထံဂ့ၤကီၢ်ဂ့ၤ ဘံဘူတၢ်ပၢတၢ်ပြးလၢတၢ်စူၢ်နာ်ဝဲန့ၣ် ပှၤခရံာ်ဖိတဖၣ်ဟးထီၣ်ဝဲဒၣ်တတူၢ် Puritan ခရံာ်ဖိတဖၣ်ဟးထီၣ်ဝဲဒၣ်လၢ ဟဲဝဲဒၣ် ဟဲထီၣ်ဝဲဒၣ်ကဘီလၢမ့ၢ် Mayflower နၢ်ဟူမ့ၢ်ဧါ. အဝဲန့ၣ်ဟဲလီၤဝဲဒၣ်တုၤလၢကီၢ်အမဲရကၤဒီး အဝဲသ့ၣ်တဖၣ် found ဝဲဒၣ်ကယီယီလၢမ့ၢ် ဘျၢထံခရံာ်ဖိတၢ်အိၣ်ဖှိၣ်ဒီး ဒုးအိၣ်ထီၣ်ဝဲဒၣ်အတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ်လီၤ. ဒီးပဝဲအံၤန့ၣ် တုၤမ့ၢ်လၢအမဲရကၤအံၤန့ၣ် ဘျၢထံခရံာ်ဖိအသရၣ်သ့ၣ်တဖၣ်အံၤန့ၣ် ဆှၢလီၤဝဲဒၣ်အ mission ဒ်န့ၣ်သရၣ်ယူဒၤသရၣ်အဂၤသ့ၣ်တဖၣ် ဟဲမၤတၢ်လၢ ကီၢ်ပယီၤပူၤဒီးပဒိးန့ၢ်ဘၣ်တၢ်သးခုကစီၣ် ဒ်ပတဲတ့ၢ်မုၢ်ကၢၢ်အသိးန့ၣ်လီၤ. ဘျၢထံခရံာ်ဖိ ဒီးပဝဲဘျၢထံခရံာ်ဖိအတၢ်ကရၢကရိအမိၢ်အပၢ်န့ၣ်မ့ၢ်မတၤလဲၣ်. ပဝဲဘျၢထံခရံာ်ဖိ ကညီဘျၢထံခရံာ်ဖိတၢ်ကရၢမိၢ်ပၢ်န့ၣ် မ့ၢ်ဝဲဒၣ် Croatia နၢ်ဟူဧါ. ပဝဲသရဲတမ့ၢ်မ့ၢ်ဝဲဒၣ် Croatia အဖိလံလီၤ. မ့ၢ်ဧါ, ပနၢ်ဟူဘၣ်တဲဝဲဒၣ် ပဝဲဒၣ်မ့ၢ်ဒၣ် Croatia အဖိလံလီၤ. Croatia န့ၣ်စးထီၣ်စံးလဲၣ်. Karen Baptist Convention စးထီၣ်စံးလဲၣ်. တနၢ်ဟူဘၣ်လီၤ. ဖဲလၢ သရၣ် ဖဲလၢကိၣ်သၣ်ဒူၣ်, ကိၣ်သၣ်ဒူၣ်ဝံၤဒီးအံၤန့ၣ် ပှၤဒိးဘျၢက့ၤထံခံဂၤတဂၤန့ၣ်မတၤတဂၤလဲၣ်, စီၤကွၢ်လၢ်လီၤ, နၢ်ဟူယၤ. အဝဲသ့ၣ်မၤတၢ်သးခုကစီၣ်န့ၣ် ဖဲန့ၣ်န့ၣ် တၢ်ကမျၢၢ်တၢ်ကရၢကရိတအိၣ်ဘၣ်, အိၣ်ဒၣ်တၢ်အိၣ်ဖှိၣ်တဖၣ်လီၤ. ဖဲတကထိသရၣ် ကိၣ်သၣ်ဒူၣ် 1828 နံၣ်, ဒီးတဆီတဆီပတဲမုၢ်ကၢၢ်လၢ အဝဲဒၣ် လံာ်စီဆှံအိၣ်ဒီးဆၢကတီၢ်တဆီဘၣ်တဆီ, ဒီးတုၤမ့ၢ်လၢထံၣ်ဝဲဒၣ်တၢ်ကရၢကရိန့ၣ် ပှၤကညီအတၢ်အိၣ်ဖှိၣ်အါထီၣ်အါထီၣ်အဃိဒီး အဝဲသ့ၣ်န့ၣ် ဖဲ 1913 န့ၣ် ဒုးအိၣ်ထီၣ်ဝဲဒၣ် ဘျၢထံခရံာ်ဖိအတၢ်ကရၢကရိလၢမ့ၢ်ဝဲဒၣ် ကညီစရီ Conference 1913 န့ၣ် ဒုးအိၣ်ထီၣ်ဝဲဒၣ် Sakaw Karen Conference ဒီးဖဲန့ၣ်န့ၣ် ဝံၤလီၢ်ခံ တုၤလၢ ခးနး 1927 ဘၣ်န့ၣ် အဝဲန့ၣ်ဝဲဒၣ် ကညီဘျၢထံ Croatia န့ၣ်လီၤ. အဃိဒီးပဝဲဘၣ်ဃးဒီးဘျၢထံခရံာ်ဖိအံၤန့ၣ်, ဘျၢထံခရံာ်ဖိ လၢအမ့ၢ်ဝဲဒၣ် Croatia အံၤန့ၣ် စးထီၣ်ဝဲဒၣ်လၢ 1927 နံၣ်န့ၣ်လီၤ. အဃိဒီးပဝဲ ပတၢ်ကရၢကရိတၢ်အိၣ်သူၣ်လီၤသးအံၤန့ၣ် အိၣ်ဆိးန့ၢ်ဒံးတၢ်ဂဲၤလိာ်လၢနီၢ်ခိအတၢ်ထံဂ့ၢ်ကီၢ်ဂ့ၢ်တက့ၢ်လီၤ. ပဝဲနီၢ်သးအတၢ်ကရၢကရိ အတၢ်ဟူးဂဲၤလၢခရံာ်အဘီအမုၢ်န့ၣ် အိၣ်ဆိးန့ၢ်ဒံးနီၢ်ခိအတၢ်ကရၢကရိလၢထံဂ့ၢ်ကီၢ်ဂ့ၢ်န့ၣ်လီၤ. အဃိဒီးအဝဲန့ၣ် ဝဲနာ်က့န့ၣ် ယဆိကမိၣ်လၢသုမ့ၢ်တိၢ်နီၣ်က့ၤဂ့ၤလီၤ. ကညီဘျၢထံခရံာ်ဖိ ခွ့ရှဲလံန့ၣ် စးထီၣ်ဝဲဒၣ်လၢမတၤလဲၣ် ခရံာ်နံၣ် 1924 န့ၣ်လီၤ. အဃိဒီးအဝဲန့ၣ်ဘၣ်ထွဲဒီးပဝဲဘျၢထံခရံာ်ဖိ ဒီးသံကွၢ်ဒၣ်တဆံးတက့ၢ်ဝဲ မ့ၢ်ဒိၣ်အံၤန့ၣ် ပကလဲၤလၢသးစၢ်လီၤ. သးစၢ်ဖးဘၣ်တဂၤမး ပှၤသးစၢ် သရၣ်န့ၣ်ဘျုးတဖၣ်န့ၣ်မး မ့ၢ် ဘိးဘဲ သရၣ်ဘိးဘဲ ဖဲန့ၣ်အခါ Northern Southern တအိၣ်ဒံးဘၣ်. အဝဲသ့ၣ်ဟဲဝဲဝံၤလီၢ်ခံမးအံၤန့ၣ် လၢ Civil War ကဲထီၣ်သးလၢခံလီၤ. အဝဲသ့ၣ်က့ၤမးအံၤန့ၣ်ဒီး ကဲလၢခံလီၤ. အဃိဒီးတၢ်လၢပှၤသးစၢ်အံၤန့ၣ် ပကွၢ်မ့ၢ်ကွၢ်ဖဲလံာ်တဘ့ၣ်အံၤန့ၣ် တဲဝဲဒၣ်လၢ 12 တုၤလၢ 24 အဝဲတၢ်ယံၤဝဲမ့ၢ်စုာ်စုာ် ခဲအံၤန့ၣ် ပှၤ 12 နံၣ် 14 နံၣ်အိၣ်တဂၤယူၤဒီးစုဒံးအီၤ 12, 12 ဝါ, 14 မ့ၢ်ဝါ, တအိၣ်ဘၣ်နီၤ, okay လၢ 15 မ့ၢ်ဝါ, 15 တုၤလၢ 17, 15, 17 အိၣ်တနီၤ, 18, 24 မ့ၢ်, 18, 24, အါတကဲးဖိ, 24 ဆူဖီခိၣ်အိၣ်တနီၤယၤ, 24 ဆူဖီခိၣ်, တနီၤနီၤအိၣ်တၢ်ကၢၣ်သးယူၣ်လီၤနီၤ, အိၣ်တနီၤ, တနီၤနီၤ 24 လဲၤဒ်, တၢ်ကၢၣ်သးဃီ မ့တမ့ၢ်ဃီ, ဆိကမိၣ်လီၤသးလၢ 15 နံၣ်မၤမၤန့ၣ်ညါဘၣ်နီၤ, အဝဲန့ၣ် ပှၤသးစၢ်ဖိသ့ၣ်တဖၣ်လီၤ, ယူၤဝဲဒီးအမံၤစုာ်စုာ် မ့ၢ် 12, 14 န့ၣ် early adolescent, မ့မ့ၢ်လၢပှၤကညီန့ၣ် လိၣ်ဘီဘိထီၣ်သီသီဖိ, လိၣ်ဘီဘိဒိၣ်ထီၣ်သီသီဖိ, အဝဲန့ၣ် မ့မ့ၢ် 15, 17 အီၤန့ၣ် လိၣ်ဘီဘိထီၣ်လံ, middle, ပှၤသးစၢ်လိၣ်ဘီဘိထီၣ်လံ, teenager, မ့မ့ၢ်လၢ 18 တုၤလၢ 24 အီၤန့ၣ် later လံ, ခီပညီအံၤန့ၣ် ခီၣ်ဘီဘီတဘီဘီထီၣ်လံ, အဝဲန့ၣ်ပှၤသးစၢ်ဖိ, မ့မ့ၢ်လၢ UN အတၢ်ပာ်ပနီၣ်အံၤန့ၣ် ပှၤသးစၢ်အံၤန့ၣ် UN အတၢ်ပာ်ပနီၣ် 18 တုၤလၢ 24 န့ၣ် ပှၤသးစၢ်, မ့မ့ၢ်လၢ World Christian ပှၤခရံာ်ဖိအတၢ်ကရၢကရိန့ၣ် 18 တုၤလၢ 30, မ့မ့ၢ်လၢကီၢ်ပယီၤအတၢ်ဘျၢသဲစးန့ၣ် စု 18, ဝဲၤဒၢးအရူန့ၣ် 18 တုၤလၢ 40, အဃိဒီး ထံကီၢ်တဘ့ၣ်ဒီးတဘ့ၣ် တၢ်ကရၢကရိတခါဒီးတခါအံၤန့ၣ် အတၢ်ပာ်ပနီၣ်ပှၤသးစၢ်န့ၣ်တဒ်သိးဘၣ်. အဃိဒီး ပသ့ၣ်ညါဘၣ်လၢ ပှၤသးစၢ်သ့ၣ်တဖၣ်အံၤန့ၣ် ကမ့ၢ်ဒၣ်ဖဲပှၤလၢ 15, 10 ဒီး 30 အဘျၢၣ်အစၢၤဝဲန့ၣ် မ့ၢ်ဝဲဒၣ်ပှၤလၢပတဲလၢပှၤသးစၢ်သ့န့ၣ်လီၤ. မ့ၢ်ထီၣ်တုၤလၢ 40 လၢ 50 ဘျီန့ၣ် အဝဲဒၣ်အံၤန့ၣ်တုၤလၢ သးပှၢ်အဆၢကတီၢ်ဒ်န့ၣ်လီၤ. အဃိဒီးယအဲၣ်ဒိးမၢ ယကဖးလီၤ. ယကဖးဒၣ်ယဲလီၤ. ယအဲၣ်ဒိးသ့ၣ်ဒုးသ့ၣ်ညါဝဲဒၣ်ဖိလံၤလၢအိၣ်လၢကီၢ် KBC USA ပူၤ ဘၣ်ဃးဒီးပှၤသးစၢ်အဂ့ၢ်န့ၣ်လီၤ. လၢကီၢ် KBC USA ပူၤန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ လၢပှၤလၢအသးမ့ၢ်ပှဲၤဒီး 18 နံၣ်ဒီးဆူအဖီခိၣ်န့ၣ် ဟ့ၣ်ဝဲတၢ်ဘျၢန့ၣ်လီၤ. ခီဖျိလၢပှၤအသးအနံၣ်ပှဲၤတဖၣ် မ့ၢ်ပှၤလၢအိၣ်ဒီးအခွဲးအယာ်ဒိၣ်တုာ်ခိၣ်ပှဲၤလၢတၢ်ဆၢတဲာ်လီၤအသး လၢအနီၢ်ကစၢ်ဒၣ်ဝဲ အတၢ်ပာ်လီၤအသးအံၤ တဒိးသန့ၤထီၣ်အသးလၢ ပှၤဂၤအဖီခိၣ်ဘၣ်အဃိ, ဒ်ပဝဲကညီဘျၢထံခရံာ်ဖိတၢ်စူၢ်တၢ်နာ်မိၢ်ပှၢ်ယဲၢ်ထံၣ်အကျါခံထံၣ်, ဘျၢထံခရံာ်ဖိတၢ်အိၣ်ဖှိၣ် မ့ၢ်လံာ်စီဆှံအသီတဖုတၢ်အိၣ်ဖှိၣ် ဟ့ၣ်တၢ်ဒိးစူၢ်ဒိးဘျၢထဲဒၣ်လၢ ပှၤလၢအစူၢ်က့ၤနာ်က့ၤတၢ်တဖၣ်အဂီၢ်န့ၣ်လီၤ. အဃိဒီးအဝဲအံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်က့ၤပှၤ လၢပဝဲ KBC USA ပူၤအံၤန့ၣ် ပှၤသးစၢ် 18 နံၣ်ဆူအဖီခိၣ် ပှၤလၢဒိၣ်တုာ်ခိၣ်ပှဲၤလၢတၢ်ဆိကမိၣ်တၢ်ဆၢတဲာ်သးလၢ အဖီၣ်မံသဲစး ဒီးမ့ၢ်နီၢ်တဂၤအတၢ်စူၢ်တၢ်နာ်လၢကပိာ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. အဃိဒီးအဝဲအံၤန့ၣ် မ့ၢ်တၢ်ဂ့ၢ်လၢဘၣ်ဃးဒီးပှၤသးစၢ် လၢထံကညီဘျၢထံခရံာ်ဖိသးစၢ်သ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်သ့ၣ်တဖၣ်အံၤန့ၣ် တၢ်သံကွၢ်အိၣ်လံမ့ၢ်ဧါ ပကတဲသကိး မ့ၢ်တအိၣ်ဘၣ်အံၤန့ၣ် ပကလဲၤဆူတၢ်ဂ့ၢ်လၢခံကတၢၢ်တခါလၢမ့ၢ်တၢ်အိၣ်ဖျဲၣ်ထီၣ် 21 စုအခီပညီန့ၣ်လီၤ. တချုးလၢပလဲၤလၢတၢ်အိၣ်ဖျဲၣ် 21 စုအခီပညီဘၣ်န့ၣ် ပကရူၢ်သကိးမီထိၣ်တဝီလီၤ. မီထိၣ်ကတိၤနီၣ်ဘၣ်လံဧါ, ကတိၤတဝီလီၤ. တၢ ယိၤဟၣ် တၢ ခံ သၢ. တၢ်ဂ့ၢ်လၢပမၤလိတ့ၢ်အီၤသ့ၣ်တဖၣ်အံၤန့ၣ် အဝဲဒၣ်ဘၣ်ဃးဒီး တၢ်စံၣ်စိၤတဲစိၤ တၢ်ဂ့ၢ်တၢ်ကျိၤ သ့ၣ်တဖၣ်လၢတၢ်ကွဲးအီၤလၢပှၤကညီန့ၣ်လီၤ. မ့ၢ်တၢ်ဂ့ၢ်လၢပကတဲအီၤခဲအံၤန့ၣ် ဘၣ်ဃးဒီးတၢ်ဂ့ၢ်လၢသူၣ်လၢသး ဒီးလၢအဘၣ်တၢ်ကွဲးအီၤလၢလံာ်စီဆှံအပူၤန့ၣ်လီၤ. ပမၤလိတၢ်ဂ့ၢ်သ့ၣ်တဖၣ်အံၤန့ၣ် လၢကညီဘျၢထံခရံာ်ဖိန့ၣ် ဘၣ်တၢ်ကွဲးအီၤလၢ ပသရၣ်ပမါလၢညါသ့ၣ်တဖၣ် ဘၣ်တၢ်ပာ်ပနီၣ်ပှၤလၢထံကီၢ်ပူၤသ့ၣ်တဖၣ်အတၢ်ဂ့ၢ်တၢ်ကျိၤလီၤ. မ့ၢ်တၢ်ဂ့ၢ်လၢပကတဲအီၤခဲအံၤန့ၣ် မ့ၢ်တၢ်ဂ့ၢ်လၢအဘၣ်ထွဲလၢသူၣ်လၢသး လၢအဘၣ်ထွဲက့ၤတၢ်ကွဲးလၢလံာ်စီဆှံအပူၤန့ၣ်လီၤ. တၢ်အိၣ်ဖျဲၣ် 21 စု, တၢ်အိၣ်ဖျဲၣ် 21 စုအဂ့ၢ်န့ၣ် မ့ၢ်ပနၢ်ဟူအီၤ လၢပသရိာ်ပူၤ ပတၢ်အိၣ်ဖှိၣ်ပူၤ ပတၢ်အိၣ်ဖှိၣ်သရၣ် ပသရၣ်တဲယံၤဘၣ်ပှၤတဘျီဘျီဧါ. သိၣ်လိဘၣ်ပှၤတဘျီဘျီဧါ. မ့ၢ်တဲတလိၣ်တဲအါလၢၤဝဲလဲၣ်. ကဲအီလံာ်စီဆှံ တၢထီၣ်ဒီး လံာ်ယိၤဟၣ်အဆၢဒိၣ် 3 အဆၢဖိ 3. John chapter 3, verse 3. ဖးကွၢ်တဂၤ. ယ့ၣ်ၡူးတစိၤဆၢကတီၢ်ဒီးစံးဘၣ်အီၤ, ယစံးဘၣ်တဲဒၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်လတီၤတစုဘၣ်ဒီး ထံၣ်ယွၤဘီမုၢ်တသ့ဘၣ်. ယ့ၣ်ၡူးစံးဘၣ်အီၤ, ကစၢ်ယ့ၣ်ၡူး လၢအမ့ၢ်မူခိၣ်ဟီၣ်ခိၣ်အစီၤပၤ တၢ်အုၣ်က့ၤခီၣ်က့ၤပှၤကစၢ်, စံးဝဲဒၣ်တီတီလီၤ, တလီတၢ်, ကစၢ်ယ့ၣ်ၡူးခရံာ်တလီတၢ်လီၤ. တဲဝဲဒၣ်ဒ်လဲၣ်, ပှၤမ့ၢ်တအိၣ်ဖျဲၣ်ကဒီး 21 စုဘၣ်န့ၣ် ဘၣ်လဲၣ်, တဲလၢကလဲၤနုာ်လီၤလၢယွၤအဘီအမုၢ်န့ၣ် ထဲထံၣ်မးတထံၣ်ဘၣ်ဘၣ်. ပှၤမ့ၢ်တအိၣ်ဖျဲၣ် 21 စုဘၣ်န့ၣ်, ယ့ၣ်ၡူးတဲဒၣ်တီတီလီၤ, သုမ့ၢ်တအိၣ်ဖျဲၣ် 21 စုဘၣ် တဘၣ်ကိးကးလၢသုကလဲၤနုာ်လီၤလၢအပူၤန့ၣ် ထံၣ်မးသုတထံၣ်ဘၣ်ဘၣ်. ခံဆၢဆၢ တံတူး 3 ဆၢဖိ 5. တံတူး Titus 3:5 ဖးဝဲဒၣ်. တံတူး ဆၢဒိၣ် 3 ဆၢဖိ 5, မ့ၢ်ဒ်အတၢ်သးကညီၤဒၣ်ဝဲအသိးန့ၣ်, အဝဲဒၣ်အုၣ်က့ၤခီၣ်က့ၤပှၤလၢတၢ်သ့စီဘၣ်ဃး ဝဲန့ၣ်လီၤ. ဒ်အဝဲဒၣ်အတၢ်သးကညီၤ, အတၢ်သးကညီၤအသိးအံၤန့ၣ်, အုၣ်က့ၤခီၣ်က့ၤပှၤလၢ တၢ်စီဆှံ, တၢ်သ့စီ လၢတၢ်အိၣ်ဖျဲၣ်ကဒီးအသီတစု, လၢတၢ်ဒိးန့ၢ်က့ၤက့ၤအီၤအသီ လၢသးစီဆှံအပူၤလီၤ. လၢပကစၢ်ယ့ၣ်ၡူးခရံာ် ပကစၢ်ယွၤအတၢ်သးကညီၤ သ့စီပှၤလၢမုၢ်တၢ်ကတီၢ်အံၤ, သၢဒီးဒီး လံာ် 1 ပ့းတရူး 1:23. 1:23. 1 ပ့းတရူး 1:23, သုတအိၣ်ဖျဲၣ်ဘၣ်လၢတၢ်အချံအသၣ်လၢအအုၣ်သံဘၣ်, မ့မ့ၢ်တၢ်အချံအသၣ်လၢအတအုၣ်သံဘၣ်, လၢယွၤအကလုၢ်ကထါလၢအမူဝဲ, ဒ်သိးသုကအိၣ်ဆိးဝဲန့ၣ်လီၤ. တၢ်အိၣ်ဖျဲၣ်လီၤခံစုစုန့ၣ် တမ့ၢ်တၢ်အိၣ်ဖျဲၣ်လၢတၢ်အချံအသၣ်ဘၣ်, မ့မ့ၢ်ခီတၢ်အိၣ်ဖျဲၣ်လၢယွၤအကလုၢ်ကထါလၢအမူဝဲအပူၤ, ဒ်သိးဒီးပကအိၣ်ပဆိးဂၢၢ်ကျၢၤအဂီၢ်န့ၣ်လီၤ. အဃိဒီးတၢ်အိၣ်ဖျဲၣ်ခံစုတစုအံၤ ပကဖးလၢလံာ်လၢယကွဲးမ့ၢ်ဘၣ် ပကတဲပကွဲးအီၤလီၤ. ဝံသးစူၤဖးဝဲတဂၤဘၣ် သးမုၢ်ဆိစ့ဂ့ၤ အခီပညီ 16, 16 အဖီလာ်. တၢ်အိၣ်ဖျဲၣ်ထီခံစုတစုအဂ့ၢ်, တၢ်အိၣ်ဖျဲၣ်ထီခံစုတစုအဂ့ၢ်န့ၣ် မ့ၢ်ခရံာ်ဖိတၢ်စူၢ်တၢ်နာ်တမံၤလၢ တၢ်မၤသီထီၣ်တၢ်အိၣ်မူ ဒ်သိးကကြၢးဝဲဘၣ်ဝဲဒီး ကစၢ်ခရံာ်အတၢ်အုၣ်က့ၤခီၣ်က့ၤလၢ ဘၣ်တၢ်ကတဲာ်ကတီၤန့ၢ်အီၤလၢ ပှၤကူပှၤကညီဖိတဖၣ်အဂီၢ်န့ၣ်လီၤ. တၢ်သိၣ်တၢ်သီတမံၤအံၤ ကဲထီၣ်တၢ်သိၣ်လိမိၢ်ပှၢ်လၢမုၢ်မဆါတနံၤအံၤ ခရံာ်အတၢ်အိၣ်ဖှိၣ်တဖၣ်လၢအသးစဲ သူၣ်ဂဲၤသးကျိၤအတၢ်မူထီၣ်ဂဲၤထီၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်တမံၤအံၤ မ့ၢ်စ့ၢ်ကီးပှၤကညီဘျၢထံတၢ်အိၣ်ဖှိၣ်တဖၣ်အဂီၢ် မ့ၢ်တၢ်ဂ့ၢ်လၢအကြၢးမၤလိကဒါက့ၤဝဲ ဒ်သိးတၢ်အိၣ်ဖှိၣ်ဖိတဖၣ်ကသ့ၣ်ညါနၢ်ပၢၢ်ထီၣ်လီၤတံၢ်လီၤဆဲးန့ၣ်လီၤ. တၢ, တၢ်ကတိၤအခီပညီ, တၢ်ကတိၤတၢ်အိၣ်ဖျဲၣ်ထီၣ်ခံစုတစုအခီပညီန့ၣ် မ့ၢ်ပှၤကူပှၤကညီလၢ အသီထီၣ်က့ၤ နီၢ်ခိ အသီထီၣ်က့ၤနီၢ်ခိနီၢ်သးအက့ၢ်အဂီၤအသီန့ၣ်လီၤ. တၢ်ပာ်တ့ၢ်ကွံာ်တၢ်အိၣ်မူလီၢ်လံၤတဖၣ်ဝံၤ အိၣ်မူက့ၤလၢတၢ်အိၣ်မူအသီ လၢအဘၣ်ထွဲ လိၤလိၤဆူတၢ်ဘၣ်ကစၢ်ယွၤအသးအအိၣ်န့ၣ်လီၤ. ဖဲလၢတၢ်အိၣ်မူအလီၢ်လံၤအပူၤန့ၣ် ပှၤနီတဂၤန့ၣ် ကဲထီၣ်က့ၤပှၤလၢအမၤကီမၤခဲ မိၢ်ပၢ် ဟံၣ်ဖိဃီဖိအဂီၢ်မ့ၢ်ဂ့ၤ, ပှၤဘၢကဝီၤဖိတဖၣ်အဂီၢ်မ့ၢ်ဂ့ၤ သ့ဝဲလီၤ. ဖဲလၢပှၤကူပှၤကညီတဂၤဂၤ ဖဲလၢအအိၣ်မူလၢတၢ်အိၣ်မူအလီၢ်လံၤအပူၤန့ၣ် အဝဲဃုထံၣ်န့ၢ်ထဲအနီၢ်ကစၢ်အတၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. ဘၣ်ဆၣ်ဖဲအဝဲအိၣ်ဖျဲၣ်ထီၣ်ခံစုတစုအံၤဒီး ကဲထီၣ်က့ၤနီၢ်အသီတမံၤ အဆၢကတီၢ်န့ၣ်လီၤ. အဝဲကကဲထီၣ်တၢ်ဘျုးတၢ်ဖှိၣ်လၢ မိၢ်ပၢ်ဟံၣ်ဖိဃီဖိတဖၣ်အဂီၢ်မ့ၢ်ဂ့ၤ, ပှၤဂုၤပှၤဂၤတဖၣ်အဂီၢ်မ့ၢ်ဂ့ၤသ့ဝဲလီၤ. တၢ်ဘျုးဒိၣ်မးလီၤ. တၢ်အိၣ်ဖျဲၣ်ထီၣ်ခံစုတစု အဝဲန့ၣ်မ့ၢ်တၢ်ဂ့ၢ်လၢအလီၢ်လၢပကဘၣ် ဒုးသ့ၣ်နီၣ်တၢ်တလီၢ်တလီၢ်အံၤန့ၣ်လီၤ. ဒီးတၢ်ကတိၤခီပညီအံၤန့ၣ် မ့ၢ်ဝဲဒၣ်လၢ တၢ်သီထီၣ်က့ၤလၢနီၢ်ခိနီၢ်သး ဒီးတၢ်ပာ်တ့ၢ်က့ၤတၢ်အိၣ်မူလီၢ်လံၤ, အဝဲအံၤန့ၣ် ပတၢ်အိၣ်မူအလီၢ်လံၤန့ၣ် ဟ့ၣ်ထီၣ်တၢ်ကီတၢ်ခဲ, ဟ့ၣ်ထီၣ်တၢ်တဘၣ်လီၢ်ဘၣ်စး လၢပှၤလၢပခိၣ်ပဃၢၤပဟံၣ်ပဃီသ့ၣ်တဖၣ်သ့လီၤ. အဃိဒီးတၢ်အိၣ်မူအလီၢ်လံၤဝဲအံၤန့ၣ် တမ့ၢ်တၢ်လၢအကဲဘျုးဘၣ်. အဃိဒီး ပှၤလၢအိၣ်လၢတၢ်အိၣ်မူအလီၢ်လံၤန့ၣ် တကဲဘျုးဘၣ်တကးဘၣ် ဃုတၢ်ဘျုးတၢ်ဖှိၣ်လၢအနီၢ်ကစၢ်ဒၣ်ဝဲလီၤ. မ့ၢ်ပှၤလၢအိၣ်ဘှံးလၢတၢ်အိၣ်မူအသီန့ၣ် မ့ၢ်ပှၤလၢအကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ်န့ၣ်လီၤ. ဟံၣ်ဖိဃီဖိ ပှၤလၢခိၣ်လၢဃၢၤ လၢတၢ်အိၣ်ဖှိၣ် လၢထံကီၢ်ပှၤကလုာ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ကတိၤအခီပညီလၢမ့ၢ်တၢ်အိၣ်ဖျဲၣ်ထီၣ်ခံစုတစုန့ၣ်လီၤ. အဃိဒီးတၢ်အခီပညီမ့ၢ်ဒ်သၢဖျၢၣ်အံၤန့ၣ် ပဝဲသ့ၣ်တဖၣ်အံၤန့ၣ် ပက့ၤထိၣ်လီၤပတၢ်အိၣ်မူဒီး မ့ၢ်ပအိၣ်ဖျဲၣ်ကဒါက့ၤခံစုတစုဧါ. မ့ၢ်ပအိၣ်မူလၢတၢ်အိၣ်မူအသီ လၢနီၢ်ခိနီၢ်သး ဒ်ခရံာ်တၢ်ဘၣ်သး, ပအိၣ်မူက့ၤလၢတၢ်ကဲဘျုးကဲဖှိၣ်လၢပှၤဂၤအဂီၢ်လံဧါ. မ့တမ့ၢ်ဂီၢ် ပအိၣ်မူလၢပဃုဒၣ်လၢတၢ်ဘျုးတၢ်ဖှိၣ်လၢပဂီၢ်ဒၣ်ဝဲဧါ. ပက့ၤထိၣ်အသးန့ၣ် အဃိဒီးပမ့ၢ်ထိၣ်ပသးဒ်အံၤန့ၣ် ပဝဲသ့ၣ်တဖၣ်အံၤန့ၣ် မ့ၢ်ပအိၣ်ဖျဲၣ်ထီၣ်က့ၤခံစုတစုဧါ. မ့ၢ်ပအိၣ်ဖျဲၣ်ထီၣ်လံဧါ, မ့မ့ၢ်ဒ်သၢဖျၢၣ်အံၤန့ၣ်ဧါ. ကဲတလိၣ်ဘၣ်, မ့ၢ်တလိၣ်ဘၣ်ဒီး မၤလိအီၤကွ့ၢ်ကွ့ၢ်, မၤန့ၢ်အီၤကွ့ၢ်ကွ့ၢ်, လဲၤဆူအတဂၤဘၣ်ဃးဒီး လံာ်စီဆှံအတၢ်သိၣ်တၢ်သီ ဘၣ်ဃးဒီးတၢ်အိၣ်ဖျဲၣ်ခံစုတစုဂ့ၤ, တၢ်န့ၣ်ပစုတဖၣ်န့ၣ်မ့ၢ်နီၤ. လံာ်စီဆှံအတၢ်သိၣ်တၢ်သီ တၢ်ကတိၤ တၢ်အိၣ်ဖျဲၣ်ထီၣ်ခံစုတစု ဒ်ဘၣ်တၢ်ကိးအီၤလၢကစၢ်ခရံာ်အနီၢ်ကစၢ်ဒၣ်ဝဲလီၤ. ဖဲလၢကစၢ်ခရံာ်ကတိၤသကိးတၢ်ဒီးပှၤယူဒၤဖိအခိၣ် လၢအဘၣ်ဃးဒီးပှၤဖၤရံၤၡဲတဂၤအမံၤမ့ၢ် စီၤနံၤကဒ့မူးအဆၢကတီၢ်, စီၤနံၤကဒ့မူး ဆၢမိၣ်န့ၢ်တၢ်စံးဆၢဘၣ်ဃး တၢ်မူအထူအယိာ်အဂ့ၢ်လီၤ. စီၤနံၤကဒ့မူးအံၤ မ့ၢ်ပှၤဖၤရံၤၡဲတဂၤလၢအမၤလိ လံာ်တၢ်မၤလိတဖၣ်လၢအဘၣ်တၢ်ဟ့ၣ်အီၤလၢစီၤမိၤၡ့န့ၣ်လီၤ. တၢ်စံးဆၢလၢစီၤနံၤကဒ့မူး ဆၢဒိးန့ၢ်ဝဲအဖီခိၣ် ကစၢ်ယ့ၣ်ၡူးခရံာ်စံးဆၢဝဲ, ပှၤမ့ၢ်လိဖျဲၣ်ကဒီးစုဘၣ်ဒီး ပှၤထံၣ်ဘၣ်ယွၤအဘီအမုၢ်တသ့ဘၣ်. ယိၤဟၣ်အဆၢဒိၣ် 3 အဆၢဖိ 3 န့ၣ်လီၤ. လၢတၢ်အံၤအဖီခိၣ် တၢ်ကစီၣ်တမံၤလၢပဒိးန့ၢ်ဘၣ်ဝဲန့ၣ် တၢ်အိၣ်ဖျဲၣ်ထီၣ်ခံစုတစု ဒီးတၢ်ထံၣ်န့ၢ်ယွၤအဘီအမုၢ်န့ၣ် ဘၣ်ထွဲလိာ်အသးလိၤလီၤ. လၢလံာ်စီဆှံအတၢ်ကစီၣ်တတီၤအံၤအဖီခိၣ်န့ၣ် တၢ်တမံၤလၢမုၢ်မဆါတနံၤအံၤ ပှၤကညီခရံာ်ဖိတဖၣ် ကျၢၤသ့ၣ်ညါဝဲန့ၣ် တၢ်ထံၣ်န့ၢ်ဟူခိၣ်ဘီမုၢ်အဂ့ၢ်လီၤ. ပအိၣ်မူလၢဟီၣ်ခိၣ်အံၤ ဒ်ဟီၣ်ခိၣ်ဖိတဖၣ်အသိး ပဂုာ်ကျဲးစၢးဃုထံၣ်န့ၢ်ယွၤအဘီအမုၢ်အတၢ်အိၣ်အသးအဂီၢ်န့ၣ် တသ့လံၤဘၣ်. ဘၣ်ဆၣ်ဖဲလၢပအိၣ်ဖျဲၣ်ထီၣ်ခံစုတစုဝံၤအလီၢ်ခံ ဖဲလၢပဆၢကဲထီၣ်ပှၤလီၢ်အသီတဂၤအဆၢကတီၢ်န့ၣ် ပထံၣ်န့ၢ်ဘၣ် ပကထံၣ်ဘၣ် သ့ၣ်ညါနၢ်ပၢၢ်ဘၣ် တၢ်လၢယွၤအဘီအမုၢ်အခီပညီ အိၣ်တ့ၢ်န့ၣ်အဂ့ၢ်လီၤ. တၢ်ဂ့ၢ်ဘၣ်ထွဲဒီးတၢ်ကတိၤ တၢ်အိၣ်ဖျဲၣ်ထီၣ်ခံစုတစု ဘၣ်တၢ်ထံၣ်န့ၢ်အီၤလၢ လံာ်ပ့းတရူးအခီၣ်ထံးတဘ့ၣ်အပူၤလီၤ. ဖဲလၢစီၤပ့းတရူးကွဲမုာ်ပှၤစူၢ်က့ၤနာ်က့ၤတၢ်တဖၣ်ဆူ အိၣ်မူလၢတၢ်အိၣ်ဖှိၣ်လၢအစီၤအဆှံအဂီၢ်အဆၢကတီၢ်န့ၣ် အဝဲစူးကါတၢ်ကတိၤ တၢ်အိၣ်ဖျဲၣ်ထီၣ်ခံစုတစုန့ၣ်လီၤ. ဘၣ်ဖဲ 1 ပ့းတရူးအဆၢဒိၣ် 1 အဆၢဖိ 13 အဂ့ၢ်အကျိၤန့ၣ် ခီဖျိကစၢ်ယွၤအကလုၢ်ကထါ လၢအမူဝဲအထူအယိာ်အဃိန့ၣ် တအိၣ်ဖျဲၣ်ထီၣ်ကဒီးတစုဒ်ဖိသၣ်လၢအသံတသ့ဘၣ်, ဒီးတမ့ၢ်မိၢ်ပၢ်လၢအသံသ့ဝဲအသိးန့ၣ်ဘၣ်. လံာ်စီဆှံတဆၢအံၤအပူၤ တၢ်တမံၤလၢစီၤပ့းတရူးသိၣ်လိဝဲန့ၣ် တၢ်လၢတၢ်အိၣ်ဖျဲၣ်ထီၣ်ခံစုတစုန့ၣ် တမ့ၢ်ဟဲခီဖျိလၢ မိၢ်လၢအဘၣ်ထွဲဒီးဟီၣ်ခိၣ်ဘၣ်, မ့ၢ်မိၢ်လၢအမ့ၢ်ယွၤအကလုၢ်ကထါန့ၣ်လီၤ. မ့ၢ်တၢ်လၢစံးစၢ်ထီၣ်ပဝဲသ့ၣ်တဖၣ်ဆူတၢ်အိၣ်ဖျဲၣ်ခံစုတစုအံၤန့ၣ် မ့ၢ်ယွၤအနီၢ်ကစၢ်ဒၣ်ဝဲအဃိ ပကဲထီၣ်ယွၤအဖိတဖၣ်လီၤတံၢ်လီၤဆဲးဒ်န့ၣ်လီၤ. တၢ်ကတိၤ တၢ်အိၣ်ဖျဲၣ်ခံစုတစု လၢပာ်ဖျါထီၣ်လၢလံာ်စီဆှံတဆၢအံၤအခီပညီန့ၣ် ပှၤကူပှၤကညီတဂၤ ဆီတလဲပှၤဟီၣ်ခိၣ်ဖိဆူ ပှၤမူခိၣ်ဖိန့ၣ်လီၤ. အဝဲအတၢ်ထံၣ်အတၢ်စံးတၢ်ကတိၤအတၢ်အိၣ်မူန့ၣ် တမ့ၢ်ဝဲလၢဟီၣ်ခိၣ်အဟံၣ်အဂီၢ်အပူၤလၢၤဘၣ်. အခဲအံၤ အဝဲကဲထီၣ်ပှၤမူခိၣ်ဖိတဂၤ ယွၤအဖိတဂၤအဃိန့ၣ် အတၢ်အိၣ်မူအဟံၣ်အဂီၢ် အတၢ်စူၢ်တၢ်နာ် အတၢ်ဆိကမိၣ်တဖၣ် အတၢ်စံးတၢ်ကတိၤခဲလၢာ်န့ၣ် ကဲထီၣ်က့ၤယွၤအဖိအဂ့ၢ်အကျိၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ယွၤကလုၢ်ကထါအံၤ စံးဆၢက့ၤအဝဲအသီတဘျီအဃိန့ၣ်လီၤ. ဘၣ်လံ ဘၣ်လံ. အဝဲန့ၣ်ဘၣ်ဃးဒီး တၢ်ဂ့ၢ်လၢမ့ၢ်တၢ်အိၣ်ဖျဲၣ်လီၤ 20% န့ၣ် ပှၤလၢအတဲတၢ်ဂ့ၢ်ဝဲအံၤန့ၣ်မ့ၢ်မတၤတဂၤလဲၣ်. ပှၤလၢအတဲတၢ်ဂ့ၢ်ပာ်လီၤတၢ်အိၣ်ဖျဲၣ် 20% န့ၣ်မ့ၢ်မတၤလဲၣ်. ကစၢ်ယ့ၣ်ၡူးခရံာ်, အဝဲတဲဝဲတၢ်ဂ့ၢ်လၢပာ်ကဒီးတၢ်အိၣ်ဖျဲၣ် 20% န့ၣ် ဖဲလၢမတၤတဂၤဟဲလၢအအိၣ်လဲၣ်. စီၤနံၤကဒ့မူးဟဲလၢအအိၣ်, တၢ်လၢစီၤနံၤကဒ့မူးန့ၣ်မ့ၢ်မတၤလဲၣ်. ပှၤဖၤရံၤၡဲ, ပှၤဖၤရံၤၡဲန့ၣ်မ့ၢ်ပှၤဒ်လဲၣ်. ဟါ, ပှၤဖၤရံၤၡဲန့ၣ်မ့ၢ်သရၣ်လၢပတဲခဲအံၤသ့ၣ်တဖၣ်လီၤ. မ့မ့ၢ်ဖဲန့ၣ်န့ၣ် ပှၤတကိးသရၣ်ဘၣ်, ပှၤကိးဖၤရံၤၡဲ, သရၣ်လၢန့ၣ်, ပှၤသ့လံာ်သ့လဲၢ်သ့တၢ်သိၣ်တၢ်သီ, စီၤနံၤကဒ့မူး ဟဲလၢကစၢ်ယ့ၣ်ၡူးခရံာ်အအိၣ်, ဟဲသံကွၢ်ဒ်လဲၣ်ဟါလဲၣ်. ဒ်သိးဘၣ်လဲၣ်. ဒ်သိးကန့ၢ်ဘၣ်မတၤလဲၣ်. ယိၤဟၣ်အဆၢဒိၣ် 3 အဆၢဖိ 30 လံာ်စီဆှံဒုးအိၣ်သုအိၣ်ဒီးကွၢ်န့ၣ် တမ့ၢ်ဘၣ်, အဝဲ 1, 2 န့ၣ် ဖးဘၣ်. မ့ၢ် 1, 2 မ့ၢ်ဖး. အဝဲဒၣ်န့ၣ်အိၣ်ဒီးယွၤလၢထံလၢကီၢ်လီၤ. ယိၤဟၣ် 3 အဆၢဖိ 1, 2. ယိၤဟၣ်အဆၢဒိၣ် 3 အဆၢဖိ 2 န့ၣ်, အဝဲဒၣ်ဟဲဆူယ့ၣ်ၡူးအအိၣ်လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလီၤလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး, ပှၤမၤတသ့ဘၣ်နီတဂၤဘၣ်. ဖဲအံၤန့ၣ် အဝဲဟဲလၢကစၢ်ယ့ၣ်ၡူးခရံာ်အအိၣ်, ဟဲတဲဝဲဒၣ်, ဟဲပတြၢၤဝဲဒၣ်ကစၢ်ယ့ၣ်ၡူးခရံာ်ဒ်အံၤဒ်နုၤလီၤ. ခီဖျိလၢဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်, သိၣ်လီၤသီလီၤတၢ်, မၤဘျါက့ၤတၢ်, တၢ်လီၤလးမၤအသး, ဟဲလၢကစၢ်ယ့ၣ်ၡူးခရံာ်အအိၣ်တဲဝဲဒၣ်, တၢ်လၢနမၤသ့ၣ်တဖၣ်အံၤန့ၣ် မ့တမ့ၢ်ဘၣ်လၢဟဲလၢကစၢ်ယွၤဘၣ်န့ၣ် ပှၤမၤတသ့နီတဂၤဘၣ်. ဖဲန့ၣ်န့ၣ် ယ့ၣ်ၡူးအံၤန့ၣ် သးအိၣ်ဘၣ်အီၤဒီး တဲဘၣ်အီၤလၢ မူခိၣ်အဘီအမုၢ်အဂ့ၢ်အံၤန့ၣ်လီၤ. ကစၢ်ယ့ၣ်ၡူးအတၢ်ဟဲလၢဟီၣ်ခိၣ်ချၢဃံန့ၣ် အဝဲအံၤန့ၣ်မ့ၢ်တၢ်ဂ့ၢ်လၢ ယဘီယမုၢ်တဘၣ်ဃးဘၣ်ဒီးဟီၣ်ခိၣ်ဘၣ်, ဘၣ်ဃးဒီးမူခိၣ်ဘီမုၢ်အဃိဒီး တဲဝဲဒၣ် ဖၤရံၤၡဲအံၤန့ၣ် နမ့ၢ်တအိၣ်ဖျဲၣ် 20% ဘၣ်အံၤန့ၣ် နထံၣ်ဘၣ် ယွၤအဘီအမုၢ် မူခိၣ်အဘီအမုၢ်န့ၣ် တသ့ဘၣ်န့ၣ်လီၤ. အဃိဒီးအဝဲအံၤန့ၣ် တုၤမ့ၢ်လၢကစၢ်ယ့ၣ်ၡူးတဲဘၣ်အီၤဒ်န့ၣ်ဘျီန့ၣ် အဝဲက့ၤတဲကစၢ်ယ့ၣ်ၡူးဒ်လဲၣ်. ဘၣ်အိၣ်ဖျဲၣ်ဒ်လဲၣ်မ့ၢ်ဧါ, ယသးပှၢ်ထဲအံၤလံန့ၣ် ယကဘၣ်က့ၤနုာ်လီၤတဘျီန့ၣ် အိၣ်ဖျဲၣ်ဒ်လဲၣ်. ဖဲအံၤန့ၣ် ဆဲးဖးဒီး ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး, လဲၤတုၤဆူယွၤအဘီအမုၢ်တသ့ဘၣ်. ဆဲးဖးဒီး တၢ်အိၣ်ဖျဲၣ်လၢညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. ဆဲးဖးဒီး မ့ၢ်ယစံးဘၣ်နၤလၢသုဘၣ်အိၣ်ဖျဲၣ်ကဒီးတစုဒီး, သုတကမၢကမၣ်တဂ့ၤ. ဆဲးဖးဒီး ကလံၤန့ၣ် ဖဲဒၣ်အသးဒီးအူဝဲတပူၤပူၤ, ဒီးနနၢ်ဟူအသီၣ်, မ့မ့ၢ်ဟဲလၢလဲၤလၢလဲၤ, ဒီးလဲၤဆူလဲၤဆူလဲၤန့ၣ် နတသ့ၣ်ညါဘၣ်. ကယဲၢ်ပှၤအိၣ်ဖျဲၣ်ဝဲလၢသးန့ၣ် မၤသးဒ်န့ၣ်အသိး, မၤသးဒ်န့ၣ်အသိးကိးဂၤဒဲးလီၤ. ဖဲအံၤန့ၣ် ကစၢ်ယ့ၣ်ၡူးတဲဘၣ်အီၤ, နမ့ၢ်တအိၣ်ဖျဲၣ်လၢထံဒီးလၢသးဘၣ်န့ၣ်, ထံဒီးသးဘၣ်န့ၣ်, နလဲၤတုၤဆူမူခိၣ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်န့ၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးန့ၣ်မ့ၢ်သးလီၤ. မ့ၢ်ယစံးဘၣ်နၤလၢသုဘၣ်အိၣ်ဖျဲၣ်ကဒီးတစုဒီး သုတကမၢကမၣ်တဂ့ၤ. အဝဲအံၤန့ၣ် မ့ၢ်တၢ်အိၣ်ဖျဲၣ် 20% လၢကစၢ်ယ့ၣ်ၡူးတဲဘၣ်အီၤ, တမ့ၢ်လၢနကဘၣ်က့ၤနုာ်လၢနမိၢ်အဘၢပူၤဒီး နကဘၣ်အိၣ်ဖျဲၣ်န့ၣ်ဘၣ်. မ့မ့ၢ်တခီန့ၣ် တၢ်အိၣ်ဖျဲၣ်လၢ 20% န့ၣ်မ့ၢ်တၢ်အိၣ်ဖျဲၣ်လၢ သးဒီးထံ, သးလၢပစံးလၢမ့ၢ်တၢ်အိၣ်ဖျဲၣ်လၢ အဝဲ ကစၢ်အသးစီဆှံသ့စီကွံာ်နၤ, တၢ်အိၣ်ဖျဲၣ်လၢထံ, တၢ်အိၣ်ဖျဲၣ်လၢတၢ်တူၢ်လိာ်ကစၢ်ယွၤအတၢ်မၤလိာ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တခါအံၤန့ၣ် ပထံၣ်အီၤလၢအဖျါ လၢအဘၣ်ထွဲဒီးယွၤသၢဂၤ တဂၤဃီအတၢ်ဂ့ၢ်စ့ၢ်ကီးဖျါဝဲဒၣ်လၢ တၢ်ဂ့ၢ်တခါအံၤအပူၤစ့ၢ်ကီးလီၤ. အဃိဒီး အဝဲအံၤန့ၣ် မ့ၢ်တၢ်လၢ ပကစၢ်ယ့ၣ်ၡူးတဲဘၣ်ဝဲဒၣ် ပှၤဖၤရံၤၡဲလၢ တၢ်အိၣ်ဖျဲၣ်လီၤခံစုစု တၢ်ထံၣ်န့ၢ်ဘၣ်ယွၤအဘီအမုၢ်, ဒီးတၢ်အိၣ်ဖျဲၣ်ခံစုစုအံၤန့ၣ် ဒ်မုၢ်ကီၢ် ပတၢ်ကလုၢ်ထူတဲဝဲအသိးလီၤ. ဖဲဒၣ်ပှၤလၢမတၤလဲၣ် အနာ်လၢ ယ့ၣ်ၡူးမ့ၢ်ခရံာ်ကိးဂၤဒဲးန့ၣ် အိၣ်ဖျဲၣ်လံလၢယွၤလံ. အဃိဒီးပဝဲကိးနီၢ်ဂၤဒဲး ပနာ်လၢကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးန့ၣ် မ့ၢ်ခရံာ်ဧါ? ပဝဲကိးဂၤဒဲးပနာ်လၢ ယ့ၣ်ၡူးန့ၣ်မ့ၢ်ခရံာ်ဧါ? မ့ၢ်ဧါ. ပနာ်လၢယ့ၣ်ၡူးန့ၣ်မ့ၢ်ခရံာ်လီၤ. Do you believe that Jesus is Christ? မ့ၢ်ဧါ. သုတဲလၢသုနာ်လၢယ့ၣ်ၡူးမ့ၢ်ခရံာ်လီၤ. ပသရၣ်ပသံကွၢ်ဝဲဒၣ် ခရံာ်န့ၣ်မ့ၢ်မတၤလဲၣ်. မ့ၢ်ဧါ. ခရံာ်န့ၣ်မ့ၢ်မတၤလဲၣ်, ယ့ၣ်ၡူးန့ၣ်မ့ၢ်ခရံာ်လီၤ. တၢ်လၢခရံာ်အံၤန့ၣ် မ့ၢ်ဝဲဒၣ်ဟ့ၣ်လ့ၣ်ကီး, မ့မ့ၢ်လၢဧ့ၤဘြံၤအလီၢ်န့ၣ် မ့ၢ်တၢ်ကတိၤတဖျၢၣ်ဃီဒီး မ့ၣ်ၡံယၤ, နၢ်ပၢၢ်လံဧါ, ညီလီၤကဲလီၤ. ပနာ်လၢယ့ၣ်ၡူးခရံာ်န့ၣ် မ့ၢ်မ့ၣ်ၡံယၤလီၤ. မ့ၣ်ၡံယၤန့ၣ် ခီဖျိမတၤလဲၣ် တၢ်အုၣ်က့ၤပှၤအုၣ်က့ၤခီၣ်က့ၤကစၢ်အဃိဒီး ဖဲလၢကစၢ်ယ့ၣ်ၡူးဟဲနုာ်လီၤလၢနီၢ်ဝ့ၢ်ယရူၤၡလ့ၣ်လၢခံကတၢၢ်အံၤန့ၣ်, အုၣ်က့ၤခီၣ်က့ၤခဲအံၤန့ၣ်တဂ့ၤ, အုၣ်က့ၤခီၣ်က့ၤခဲအံၤန့ၣ်တက့ၢ်. အဝဲအံၤန့ၣ် မ့ၢ်တၢ်ခိးကွၢ်လၢ်မ့ၣ်ၡံယၤ ဒီးမ့ၣ်ၡံယၤအတၢ်ဟဲအံၤန့ၣ်လီၤ. အဃိဒီးအဝဲအံၤန့ၣ် တၢ်လၢပနာ်ယ့ၣ်ၡူးမ့ၢ်ခရံာ် ပှၤအုၣ်က့ၤခီၣ်က့ၤအဃိဒီး ဖဲလၢပဒိးစူၢ်ဒိးဘျၢသးတထံၣ်န့ၣ် သရၣ်ဒိၣ်ကသံကွၢ်ပှၤ, စီၤဧၢ, နီၢ်ဧၢ, မ့ၢ်နအၢၣ်လီၤယ့ၣ်ၡူးခရံာ် ဒ်မ့ၢ်နသးသမူအတၢ်အုၣ်က့ၤခီၣ်က့ၤ, ခီဖျိအိၣ်ဒၣ်လၢ နအၢၣ်လီၤယ့ၣ်ၡူးခရံာ်ဒ်မ့ၢ်ခရံာ်ဧါ, ယ့ၣ်ၡူးဒ်မ့ၢ်ခရံာ်ဧါ န့ၣ်လီၤ. အဃိဒီး ဖဲလၢပအၢၣ်လီၤတူၢ်လိာ်, ပအၢၣ်လီၤလၢပထးခိၣ် ပနာ်လၢပသူၣ်ကံၢ်သးလဲဒီး တၢ်ဒိးစူၢ်ဒိးဘျၢဘၣ်တထံၣ်, ဒီးပတဲထီၣ်ဝဲဒၣ် ခရံာ်အဖိလံၤပျဲၢ်ဘီၣ် လၢပနာ်လၢယ့ၣ်ၡူးမ့ၢ်ခရံာ်, ဒီးပှၤလၢနာ်လၢယ့ၣ်ၡူးမ့ၢ်ခရံာ်န့ၣ် အိၣ်ဖျဲၣ်လၢယွၤလံန့ၣ်လီၤ. အဃိဒီးပကရူၢ်ကဒီးပမီထိၣ်တဝီဒီး ပကရူၢ်အီၤ တၢ ခံ သၢ, တၢယိၤဟၣ်. ပရူၢ်အီၤကဘၣ်, တချုးလၢပရူၢ်ဒံးဘၣ်အံၤန့ၣ်, တၢ်သံကွၢ်လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤ တၢ်တဲယံၤကိၣ်ယံၤသ့ၣ်တဖၣ်အိၣ်န့ၣ်မ့ၢ်ဧါ. မ့ၢ်လၢခဲခဲန့ၣ် အိၣ်လၢတၢ်ကရၢကရိအဃိန့ၣ်, ပှၤတနီၤနီၤအဝဲဒၣ် အလဲၤဘျၢထံလၢတၢ်ကရၢကရိအဂၤနာ်က့ တုၤလၢအဟဲဖဲဒီး အဟဲပှၤသ့ၣ်တဖၣ်လၢတၢ်ကရၢကရိလၢ KBCUSA အဃိန့ၣ်, ဘၣ်ဘျၢက့ၤထံခံဘျီသၢဘျီန့ၣ်ဧါ. ဘၣ်ဘျၢက့ၤထံခံဘျီသၢဘျီဒံးဧါ. အဝဲန့ၣ် နဆိကမိၣ်ဒ်လဲၣ်. ပှၤဂၤမး လိၣ်ဘျၢဒံးဧါ. လိၣ်ဘၣ်. ပှၤဂၤမး, ပသရၣ်မုၣ်တဲတလိၣ်လၢၤဘၣ်, တလိၣ်လၢၤဘၣ်. ပသရၣ်န့ၣ်ကစီတဲဝဲဒၣ်လၢ ဒိးသန့ၤထီၣ်သးလၢတၢ်အိၣ်ဖှိၣ် ကရူၢ်ကရၢ အဂၤအိၣ်ဒံးဧါ. အဝဲန့ၣ် ပမ့ၢ်ဘၣ်ကွၢ်န့ၣ် တၢ်လၢတၢ်ဒိးဘျၢထံန့ၣ် အခီပညီမတၤလဲၣ်. တၢ်ပနီၣ်, တၢ်ပနီၣ်, တၢ်ဒိးဘျၢထံန့ၣ် ကဆှၢပှၤတုၤလၢတၢ်အုၣ်က့ၤခီၣ်က့ၤဧါ. တၢ်လၢကဆှၢပှၤတုၤလၢတၢ်အုၣ်က့ၤခီၣ်က့ၤမတၤလဲၣ်. Jesus န့ၣ် ယ့ၣ်ၡူး. အဃိဒီးသုနာ်ယ့ၣ်ၡူးမ့ၢ်ခရံာ်ဧါ. သုနာ် မ့ၢ်ဧါ. သုနာ်လၢယ့ၣ်ၡူးန့ၣ်မ့ၢ်ခရံာ်ဧါ. နာ်, အဃိဒီး ပှၤလၢအနာ်ယ့ၣ်ၡူးမ့ၢ်ခရံာ်န့ၣ် အဝဲန့ၣ်တၢ်အုၣ်က့ၤခီၣ်က့ၤလၢအဂီၢ်လီၤ. မ့မ့ၢ်တၢ်ဒိးဘျၢထံန့ၣ်မ့ၢ်တၢ်အပနီၣ်, တၢ်အပနီၣ်, ပသ့စီပတၢ်ဒဲးဘး, ခီဖျိတၢ်ခူၣ်လီၤကွံာ်ပနီၢ်ခိအံၤ, ပဟဲက့ၤထီၣ်က့ၤတၢ်မူအသီ, မ့ၢ်တၢ်အၢၣ်လီၤလၢယွၤဒီးပှၤကညီမဲာ်ညါ, လၢ ပအၢၣ်လီၤယ့ၣ်ၡူးခရံာ်ဒ်မ့ၢ်တၢ်ဂ့ၢ်ဂီၢ်က့ၤ, ပအိၣ်မူဒ်ခရံာ်ဖိတဂၤအသိး, ပကဲထီၣ်လၢခရံာ်ဖိတၢ်အိၣ်ဖှိၣ်တံၢ်နီၢ်တဂၤန့ၣ်လီၤ. အဝဲမ့ၢ်တၢ်ပနီၣ် ဘၣ်ဆၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်လၢ ပှၤလၢဘျၢတ့ၢ်ထံလၢ အကရူၢ်ကရၢအဂၤမနုၤလဲၣ်, ပှၤလၢဘျၢလၢကရူၢ်ကရၢအဂၤအံၤန့ၣ် လၢပကရူၢ်ပကရၢအံၤန့ၣ် ပဘၣ်ဘျၢဒံးဧါ, အဝဲဒၣ် ဖဲဒၣ် ဘၣ်လၢပှၤသးစၢ်ဖိအဆံးတဖၣ်ဒ်ဆိကမိၣ်လၢအဝဲသ့ၣ်တနၢ်ပၢၢ်ဝဲဒီးတသူၣ်ပိၢ်သးဝဲထဲတညါဒံးဘၣ်. ဘၣ်ဆၣ်ပှၤလၢမ့ၢ်ခိၣ်နၢ်သ့ၣ်တဖၣ်အီၤန့ၣ် ဘၣ်တၢ်ဂ့ၢ်တခါအံၤန့ၣ် ပမ့ၢ်ပာ်အီၤလၢတၢ်ဂ့ၢ်လၢအမ့ၢ်တၢ်အပနီၣ်လီၤန့ၣ် ပသးအံၤန့ၣ်မၤသး လီၤကဆှၣ်လီၤစဲးဖိ ဒီးအဝဲအံၤန့ၣ် ကတိၤန့ၢ်သးလၢတၢ်အိၣ်ဖှိၣ်တဖုတဖုဒီးလၢဒ်ပသရၣ်တဲဝဲအသိးလီၤ. တမ့ၢ်တၢ်လၢအကဘၣ်ထွဲဒီး ပတၢ်စူၢ်တၢ်နာ်အတၢ်အုၣ်က့ၤခီၣ်လၢပဒိးန့ၢ်ဘၣ်တၢ်ဂုာ်ထူဘၣ်. ဘၣ်ဆၣ်ဒီး လၢပဝဲခဝ့ၡၢၣ် သရၣ်သမါ တၢ်အိၣ်ဖှိၣ်အလံာ်နဲၣ်ကျဲပူၤန့ၣ် စံးဝဲဒၣ်လၢ ကရူၢ်ကရၢအဂၤလၢဟဲက့ၤဝဲဒၣ်လၢ ပဘျၢထံခရံာ်ဖိပူၤအံၤန့ၣ် ကဘၣ်တၢ်ဘျၢက့ၤအီၤန့ၣ်လီၤ. တကးဒံးဘၣ် ဖဲတနံၣ်ညါအံၤဒၣ်လဲာ် ပ KBCSA မၤသီထီၣ်က့ၤ အ constitution ဒ်မ့ၢ် guideline အသိးအံၤန့ၣ် ဘၣ်ဃးတၢ်ဒိးဘျၢအံၤန့ၣ် ကရူၢ်ကရၢလၢ ဟဲက့ၤလၢကနုာ်လီၤမၤသကိးတၢ်ဒီးပဝဲဘျၢထံခရံာ်ဖိအံၤန့ၣ် ကဘၣ်တၢ်ဘျၢအီၤန့ၣ်လီၤ. အိၣ်ဒံးဧါ, အဂုၤအဂၤ, မ့ၢ်တဘျၢဘၣ်မၤသကိးတၢ်အိၣ်ဖှိၣ်တန့ၢ်ဘၣ်. နတၢ်အိၣ်ဖှိၣ်ပူၤပှၤလၢတဘျၢထံဘၣ်, မၤတၢ်လၢတၢ်အိၣ်ဖှိၣ်ပူၤန့ၣ်ဧါ. တၢ်ဒ်ဘၣ်သရိတဘျီ ဘၣ်ဃးဒီးတၢ်အိၣ်ဖှိၣ် ဒီးတၢ်မၤသကိးတၢ်, တၢ်အိၣ်ဖှိၣ်မၤသကိးတၢ်, ပှၤလၢတဘျၢထံဘၣ်အံၤန့ၣ် မၤသကိးတၢ်အိၣ်ဖှိၣ်ပူၤ, ပှၤလၢတဘျၢထံဘၣ်အံၤန့ၣ် သုတၢ်အိၣ်ဖှိၣ်သုကိးဒ်လဲၣ်. ရ့လိာ်န့ၣ်မၤသကိးတၢ်လၢသုလၢ ပှၤတၢ်ဟ့ၣ်အီၤမူဒါလၢတၢ်အိၣ်ဖှိၣ်တၢ်ဖံးတၢ်မၤပူၤဧါ. ဝဲခဲအံၤလၢတၢ်အိၣ်ဖှိၣ်တၢ်ပၢတၢ်ဆှၢဒီးတၢ်အိၣ်ဖှိၣ်တၢ်ဘျၢမ့ၢ်နီၤ, အဃိဒီးနတၢ်သံကွၢ်န့ၣ်မ့ၢ်ဘၣ်လဲၣ်, တၢ်ပှၤလၢ ကသ့ဧါ. အဝဲန့ၣ်ဒုး ဘၣ်ဃးဒီးတၢ်အိၣ်ဖှိၣ်တၢ်ပၢတၢ်ဆှၢတကပၤလံ. အဝဲန့ၣ်ဘၣ်ဃးဒီးတၢ်အိၣ်ဖှိၣ်တၢ်ပၢတၢ်ဆှၢတကပၤအဃိဒီး ကဘၣ်ထွဲလၢ တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ် အတၢ်တဲသကိးဒီးအတၢ်ဆၢတဲာ်ဖီခိၣ်န့ၣ်လီၤ. ဒ်သိးယဲအတၢ်အိၣ်ဖှိၣ်အံၤန့ၣ် လၢမုၢ်ထံတၢ်အိၣ်ဖှိၣ်အခဲအံၤန့ၣ် ပှၤလၢမ့ၢ်တဘျၢဒံးထံဘၣ်အံၤန့ၣ် ပပာ်အီၤဒ်မ့ၢ်တၢ်အိၣ်ဖှိၣ်န့ၣ် တမ့ၢ်တၢ်အိၣ်ဖှိၣ်တံၢ်နီၢ်ဘၣ်. ဒီးပှၤသ့ၣ်တဖၣ်အံၤ တလိၣ်ဟ့ၣ်စ့ၢ်ကီးခိးထၣ်ဘၣ်. ဘၣ်ဆၣ်ပှၤလၢအဘျၢထံဝံၤန့ၣ် မ့ၢ်တၢ်အိၣ်ဖှိၣ်တံၢ်နီၢ်, ခီမ့ၢ်တၢ်အိၣ်ဖှိၣ်တံၢ်နီၢ်အဃိဒီး အဝဲသ့ၣ်အိၣ်မူဒါ ဒီးဘၣ်ဟ့ၣ်ခိးထၣ်. အဃိဒီးပှၤလၢအမ့ၢ်ရ့လိာ်တလိၣ်ဟ့ၣ်ဘၣ်. ဒီးလၢတၢ်အိၣ်ဖှိၣ်ပူၤန့ၣ် ပှၤလၢကဟ့ၣ်မူဟ့ၣ်ဒါလၢတၢ်အိၣ်ဖှိၣ်အခိၣ်န့ၣ် ကဘၣ်မ့ၢ်ပှၤလၢဘျၢထံဝံၤ တၢ်အိၣ်ဖှိၣ်တံၢ်နီၢ်န့ၣ်လီၤ. အဝဲန့ၣ်တၢ် အဃိဒီးတၢ်အံၤတဖၣ်အံၤန့ၣ် ဆိကမိၣ်လၢပကဘၣ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်မၤလီၤတံၢ်ဝဲဒၣ် ကမ့ၢ်တၢ်လၢအဖျါ ရှဲ ဒီးကမ့ၢ်စ့ၢ်ကီးတၢ် the same page တမံၤဃီလၢပကျဲပူၤဃီအဂီၢ်စ့ၢ်ကီးန့ၣ်လီၤ. အိၣ်တမံၤဒံးဧါ, အဂုၤအဂၤ ဖိဒံဖိသၣ်လၢကသူပှၤဒၣ် ဘၣ်ဆၣ်ယစံးဘျုးသုဒိၣ်မး သုကနၣ်တၢ်ဖးကဲညါနီၤ, စးလၢ 9 နၣ်ရံၣ် 12 နၣ်ရံၣ်န့ၣ် သုဆ့ၣ်နီၤဆ့ၣ်နီၤန့ၣ် ဘၣ်စံးဘျုးသုဒိၣ်မး, ဖု